လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမၤမုာ်ထီၣ်က့ၤပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ. 2 ကရံၣ်သူး အဆၢဒိၣ် 1 အဆၢဖိ 3 တုၤလၢ 4, ယွၤပကစၢ်ယ့ၣ်ၡူးခရံာ်အပၢ်, တၢ်သးကညီၤအပၢ်, ဒီးတၢ်မၤမုာ်ခဲလၢာ်အကစၢ်, မ်အဘၣ်တၢ်စံးထီၣ်ပတြၢၤအီၤတက့ၢ်. အဝဲဒၣ်မၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ, ဒ်သိးပကမၤမုာ်ထီၣ်ပှၤလၢအဘၣ်တၢ်နးတၢ်ဖှီၣ်တမံၤမံၤ, လၢတၢ်မုာ်လၢယွၤမၤမုာ်ပသးန့ၣ်လီၤ. 2 ကရံၣ်သူး အဆၢဒိၣ် 1 အဆၢဖိ 5, အဂ့ၢ်ဒ်အံၤ, ဒ်ခရံာ်အတၢ်နးတၢ်ဖှီၣ်အါဝဲဂီၢ်ဝဲလၢပပူၤအသိးန့ၣ်, တၢ်မၤမုာ်ထီၣ်ပှၤလၢခရံာ်အဃိ အါဝဲဂီၢ်ဝဲဒ်န့ၣ်အသိးလီၤ. 2 ကရံၣ်သူး အဆၢဒိၣ် 1 အဆၢဖိ 6, ဒီးပမ့ၢ်ဘၣ်တၢ်နးတၢ်ဖှီၣ်ဒီး, မ့ၢ်တၢ်မၤမုာ်ထီၣ်က့ၤသု, ဒီးတၢ်အုၣ်က့ၤခီၣ်က့ၤသုဂီၢ်, ဒီးပမ့ၢ်ဘၣ်တၢ်မၤမုာ်ထီၣ်က့ၤပှၤဒီး, မ့ၢ်တၢ်မၤမုာ်ထီၣ်က့ၤလၢအကဲထီၣ်ဝဲလၢသုဝံသးစူၤတၢ်နးတၢ်ဖှီၣ်တမံၤဃီလၢပဘၣ်ပဝဲစ့ၢ်ကီးန့ၣ်လီၤ. ဒီးပတၢ်မုၢ်လၢ်လၢသုဂီၢ်န့ၣ် အိၣ်ဂၢၢ်ဆိးကျၢၤလီၤ. 2 ကရံၣ်သူး အဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ပသ့ၣ်ညါ, ဒ်သုဘၣ်ဃးဒီးတၢ်နးတၢ်ဖှီၣ်အသိးန့ၣ်, သုဘၣ်ဃးစ့ၢ်ကီးဒီးတၢ်မၤမုာ်ထီၣ်က့ၤန့ၣ်လီၤ. စံးထီၣ်ပတြၢၤ 123 အဆၢဖိ 4, တုၤယလဲၤလၢတၢ်သံအကဒုအကစၢၢ်ကဆိးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. စံးထီၣ်ပတြၢၤ 119 အဆၢဖိ 76, ဒ်နကလုၢ်ကထါလၢနခ့နပှၤအသိးန့ၣ်, မ်နဘျုးနဖှိၣ်မၤမုာ်ထီၣ်က့ၤလၢ်ယၤတက့ၢ်. စံးထီၣ်ပတြၢၤ 119 အဆၢဖိ 50, အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤလၢယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်နကထါမၤမူထီၣ်က့ၤလံယၤလီၤ. မးသဲအဆၢဒိၣ် 5 အဆၢဖိ 4, ပှၤလၢအသူၣ်ကၢ်သးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ဝံယၡါယၤ အဆၢဒိၣ် 51 အဆၢဖိ 12, ယဲဒၣ်, ယၤအံၤယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. နမ့ၢ်မတၤလၢနကပျံၤပှၤကညီလၢအကသံ, ဒီးပှၤကညီအဖိလၢအကကဲထီၣ်ဒ်နီၣ်ဧိၤမံၤဧိၤအသိးန့ၣ်တဂၤလဲၣ်. စံးထီၣ်ပတြၢၤ 86 အဆၢဖိ 17, ပာ်တၢ်ပနီၣ်လၢတၢ်ဂ့ၤအဂီၢ်ဒီးယၤတက့ၢ်. ဒီးပှၤလၢအသးဟ့ယၤတဖၣ်န့ၣ် ကထံၣ်ဘၣ်ဒီးမဲာ်ဆှးလီၤ. အဂ့ၢ်ဒ်အံၤ, နဲဒၣ်အံၤ, ယွၤဧၢ, နမၤစၢၤယၤ, ဒီးမၤမုာ်ထီၣ်က့ၤယၤလီၤ. ဝံယၡါယၤ အဆၢဒိၣ် 12 အဆၢဖိ 1, ဒီးတၢ်လၢမုၢ်တနံၤန့ၣ် နကစံး, ယွၤဧၢ, ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နသးထီၣ်ယၤဘၣ်ဆၣ်ဒီး, နသးထီၣ်န့ၣ်ဟးထီၣ်ကွံာ်, ဒီးနမၤမုာ်ထီၣ်က့ၤယၤလီၤ. စံးထီၣ်ပတြၢၤ 71 အဆၢဖိ 21, နကမၤအါထီၣ်ယတၢ်ကဲဒိၣ်, ဒီးဃၣ်နသး, ဒီးမၤမုာ်ထီၣ်က့ၤယၤလီၤ. ဝံယၡါယၤ အဆၢဒိၣ် 66 အဆၢဖိ 13, ဒ်ပှၤလၢအမိၢ်မၤမုာ်ထီၣ်က့ၤအီၤအသိးန့ၣ်, ယဲဒၣ်အံၤ ယကမၤမုာ်ထီၣ်က့ၤသုဒ်န့ၣ်အသိး, ဒီးသုကဘၣ်တၢ်မၤမုာ်ထီၣ်က့ၤသုလၢယရူၤၡလ့ၣ်အပူၤလီၤ. ဝံယၡါယၤ အဆၢဒိၣ် 40 အဆၢဖိ 1 တုၤလၢ 2, မၤမုာ်ထီၣ်က့ၤ, မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤဒီးပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအဒုးတၢ်ယၤတၢ်ဝံၤလံ, လၢအတၢ်ဒဲးဘးပျၢ်လံ, လၢအဘၣ်လံတၢ်ခံစးလၢအတၢ်ဒဲးဘးအဃိလၢယွၤအစုပူၤလံ. ဝံယၡါယၤ အဆၢဒိၣ် 51 အဆၢဖိ 3, အဂ့ၢ်ဒ်အံၤ, ယွၤမၤမုာ်ထီၣ်က့ၤလံစံယိၣ်, ဒီးမၤမုာ်ထီၣ်က့ၤအလီၢ်အိၣ်သယုၢ်တဖၣ်, ဒီးပာ်အပှၢ်မုၢ်ကနၢဒ်အ့ဒ့ၣ်အသိး, ဒီးအမံၤခိၣ်သိၣ်လးဒ်ယွၤအတၤသၣ်အလီၢ်အသိးန့ၣ်လံ. တၢ်သူၣ်ဖှံသးညီဒီးတၢ်သူၣ်ခုသးခုကအိၣ်လၢအပူၤ, တၢ်စံးထီၣ်ပတြၢၤ, ဒီးတၢ်လီၤမိၢ်လီၤမဲာ်အသီၣ်လီၤ. တၢ်မၢဖိမၤတၢ် အဆၢဒိၣ် 9 အဆၢဖိ 31, တုၤနုၤတစုတၢ်အိၣ်ဖှိၣ်လၢကီၢ်ယူဒၤ, ဒီးကၤလံၤလါ, ဒီးစၤမရံဒီဒီကီၢ်, ဒီဒီကီၢ်န့ၣ် အိၣ်ခုၣ်အိၣ်မုာ်, ဒီးဒိးတၢ်မၤထီၣ်မၤထီ, ဒီးလဲၤတၢ်လၢတၢ်ပျံၤယွၤအပူၤ, ဒီးသးစီဆှံအမၤမုာ်တၢ်အပူၤသတးဒီး အါထီၣ်ဂီၢ်ထီၣ်ဝဲလီၤ. 2 သ့းစၤလနံ အဆၢဒိၣ် 2 အဆၢဖိ 16 တုၤလၢ 17, ဒီးပကစၢ်ယ့ၣ်ၡူးအကစၢ်ဒၣ်ဝဲ, ဒီးယွၤ, ပပၢ်လၢအအဲၣ်ပှၤ, ဒီးဟ့ၣ်လီၤပှၤလၢတၢ်မၤမုာ်ပှၤလီၤထူလီၤယိာ်, ဒီးတၢ်မုၢ်လၢ်အဂ့ၤလၢတၢ်ဘျုးတၢ်ဖှိၣ်န့ၣ်, မ်အမၤမုာ်ထီၣ်က့ၤသုသး, ဒီးဒုးအိၣ်ဂၢၢ်ဆိးကျၢၤသုလၢကယဲၢ်တၢ်ကတိၤအဂ့ၤ, ဒီးတၢ်မၤအဂ့ၤအပူၤန့ၣ်တက့ၢ်. 2 ကရံၣ်သူး အဆၢဒိၣ် 7 အဆၢဖိ 6, ဘၣ်ဆၣ်ဒီးယွၤလၢအမၤမုာ်ထီၣ်က့ၤပှၤလၢအဘၣ်တၢ်ဆီၣ်လီၤအီၤတဖၣ်န့ၣ်, မၤမုာ်ထီၣ်က့ၤပှၤလၢစီၤတံတူးဟဲတုၤအဃိလီၤ. စံးထီၣ်ပတြၢၤ 119 အဆၢဖိ 52, ယွၤဧၢ, နစံၣ်ညီၣ်တၢ်လၢပျၢၤလၢကစၢၤန့ၣ် ယသ့ၣ်နီၣ်ထီၣ်က့ၤ, ဒီးယမၤမုာ်ထီၣ်ယသးလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.